ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 23 သီ 2023 ဒီးပကမၤလိသကိး လံာ်ယဲၢ်မိၤၡ့အဆၢဒိၣ် 23 အဆၢဖိ 1 ပတုၤလၢ 25 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်အသီ လၢပကမၤလိကစၢ်ယွၤကလုၢ်ကထါ, ပကအိၣ်မူတၢ်အိၣ်မူအသီ, ပကနုာ်ပၢၢ်နၢ်ဘှါ, ဒီးပကဘၣ်ဆိၣ်ဂ့ၤဆိၣ်ဝါ, ဒီးပကတူၢ်သ့သးဖးအဃိသတးဒီး ပစံးဘျုးက့ၤနၤလီၤ. အကတီၢ်နၣ်ရံၣ်အံၤ ကစၢ်ကအိၣ်ဒီးပှၤ, ပၢဆှၢက့ၤပှၤ, ဆိၣ်ဂ့ၤက့ၤပှၤ, လုၢ်လီၤနသးမုာ်စီဆှံ, ခွဲးသူၣ်ခွဲးပျီပသး, ပကနုာ်ပၢၢ်နၢ်ဘှါ, ပကဒိးန့ၢ်ဘၣ်တၢ်ကူၣ်သ့တၢ်သးဆးကသ့န့ၣ်, မၤစၢၤဒီးဆိၣ်ဂ့ၤက့ၤပှၤတဂၤဘၣ်တဂၤ, ထံဖိကီၢ်ဖိ ဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ အိၣ်ဆိးလီၢ်ကျဲ လဲၤက့ၤဖံးမၤတပူၤလၢ်လၢ်, ကစၢ်ကွၢ်ထွဲက့ၤ, ကစၢ်ဆှၢ, ကစၢ်ကဒုးအါထီၣ်, ကစၢ်ဒုးပူၤဖျဲးတၢ်အၢတၢ်သီအကလုာ်ကလုာ်, မ့ၢ်ပတၢ်ဃ့ကညးနၤ, စံးဘျုးနၤလၢခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်စီဆှံယဲၢ်မိၤၡ့ အဆၢဒိၣ် 23 အဆၢဖိ 1 ပတုၤလၢ 25, အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်အီၤန့ၣ်န့ၣ်, ပှၤလၢတၢ်တြီဃာ်အီၤလၢယွၤအပှၤဂီၢ်မုၢ်အကျါ, အခီပညီန့ၣ်န့ၣ်, ပှၤတနီၤန့ၣ် အဝဲတၢ်တြီဃာ်အီၤဒ်သိးဒီးအသုတလဲၤနုာ်ဆူ ယွၤအပှၤဂီၢ်မုၢ်အကျါအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ဒီးပတုၤလၢ 8 လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ်န့ၣ် တၢ်ပာ်ကဆှီသုးမုၢ်ဒဲအလီၢ်, အခီပညီန့ၣ် သုးမုၢ်ဒဲအိၣ်ဆိးအလီၢ်ဝဲန့ၣ်န့ၣ် အဝဲသ့ၣ်အိၣ်ဆိးအလီၢ်ဝဲန့ၣ်န့ၣ် မ့ၢ်ဒၣ်ကဘၣ်ပာ်ကဆှီဝဲဒၣ်လီၤ. အဆၢဖိ 9 ပတုၤလၢ 14, ဒီးသၢမံၤတမံၤအံၤန့ၣ် တၢ်သိၣ်တၢ်သီအကလုာ်ကလုာ် miscellaneous laws န့ၣ်လီၤ. အဆၢဖိ 15 ပတုၤလၢ 25 လီၤ. Harper's Study Bible န့ၣ် အဝဲပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် those excluded from the congregation of Israel, အခီပညီ ပှၤတဖၣ်လၢအတဘၣ်လဲၤနုာ်ဆူယွၤအပှၤဂီၢ်မုၢ်အကျါ, ပှၤအံၣ်စရ့လးဖိအပှၤဂီၢ်မုၢ်အကျါ, ဒီးတၢ်ဂ့ၢ်ခံမံၤတမံၤန့ၣ် camp sanitation in war time, အခီပညီန့ၣ်န့ၣ် တၢ်အိၣ်တၢ်ဆိးအလီၢ် ကဘၣ်အိၣ်ကဆှီဝဲဒၣ် ဖဲတၢ်ဒုးတၢ်ယၤအကတီၢ်လီၤ. ဒီးသၢခါတခါန့ၣ် incidental laws, အခီပညီ တၢ်အိၣ်အသးအဖီခိၣ်, တၢ်အိၣ်အသးအဖီခိၣ်န့ၣ်န့ၣ် လၢတၢ်မၤအသးအဖီခိၣ်န့ၣ်န့ၣ် အဝဲအိၣ်ဒီးအတၢ်သိၣ်တၢ်သီသ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 9 ဒီး အဆၢဖိ 14 လီၤ. အဆၢဖိ 9 အံၤန့ၣ် တုၤပှၤသုးမုၢ်လဲၤထီဒါနဒုၣ်နဒါဒီးပလီၢ်နသး လၢကယဲၢ်တၢ်အၢတၢ်သီတက့ၢ်. အခီပညီန့ၣ်န့ၣ် ပှၤဂီၢ်မုၢ်အံၤန့ၣ်န့ၣ် သုးမုၢ်လဲၤထီဒါပှၤ လၢအံၤန့ၣ် နအိၣ်နဆိးအလီၢ်ကျဲန့ၣ် အဝဲန့ၣ် သုတအိၣ်ဒီးတၢ်အၢတၢ်သီတဂ့ၤအံၤန့ၣ်လီၤ. အဝဲန့ၣ် အဆၢဖိ 14 အံၤန့ၣ် စံးဝဲဒၣ် အဂ့ၢ်ဒ်အံၤ, ယွၤနကစၢ်လဲၤတၢ်လၢနသုးဒဲအလီၢ်ပူၤ ဒ်သိးအကမၤပူၤဖျဲးနၤ, ဒီးဒ်သိးအကဟ့ၣ်လီၤကွံာ်နဒုၣ်နဒါလၢအမဲာ်ညါလီၤ. ဒီးနသုးဒဲအလီၢ်ဘၣ်အိၣ်စီဆှံ ဒ်သိးအသုတထံၣ်တၢ်တကဆှီဘၣ်လၢနပူၤ, ဒီးဃၣ်ဒုချၢအသးလၢနၤတဂ့ၤလီၤ. အဃိသတးန့ၣ် နသုးဒဲအလီၢ်န့ၣ် ကဘၣ်အိၣ်စီအိၣ်ဆှံ ဒီးကဘၣ်အိၣ်ကဆှီ, ကစၢ်ယွၤလဲၤတၢ်လၢသုကျါလီၤ. ဒီးဒ်သိးအသုတဃၣ်ကဒါကွံာ်သးလၢနၤတဂ့ၤအဂီၢ်န့ၣ်န့ၣ် အဝဲန့ၣ်န့ၣ် နသုးဒဲအလီၢ်န့ၣ် ကဘၣ်အိၣ်ကဆှဲကဆှီဝဲဒၣ်အံၤန့ၣ် အဝဲမ့ၢ်ဒၣ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ်ဒီး အခီပညီန့ၣ်န့ၣ် တၢ်အိၣ်မူန့ၣ်န့ၣ် အိၣ်ဒီးအပတီၢ်သ့ၣ်တဖၣ်န့ၣ် အိၣ်ဒီးအပတီၢ်, ဒီးအဝဲအံၤန့ၣ်န့ၣ် သုးဒဲအလီၢ်န့ၣ် ကဘၣ်အိၣ်ဒီးတၢ်စီတၢ်ဆှံ, ပှၤလၢအအိၣ်လၢယွၤအပှၤဂီၢ်မုၢ်အကျါန့ၣ် ကဘၣ်အိၣ်ဒီးတၢ်စီတၢ်ဆှံ, ဒီးအဝဲအံၤန့ၣ်န့ၣ်လၢ NIV, New Testament, New International Study Bible န့ၣ် အဝဲတဲဒၣ်လၢ ပှၤအံၣ်စရ့လးဖိတဂၤဂ့ၤတဂၤန့ၣ် အိၣ်ဒီး a major social concern in the covenant. ယွၤမၤတၢ်အၢၣ်လီၤလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, အတၢ်အဂ့ၢ်မိၢ်ပှၢ်ယဲန့ၣ်အိၣ်ဝဲဒၣ် 16 မံၤန့ၣ်လီၤ. အဝဲန့ၣ်တၢ်ကတိၤလၢညါန့ၣ် ယအဲၣ်ဒိးတဲတၢ်ဝဲတစဲးလီၤ. တမံၤအံၤန့ၣ် personhood ပှၤတဂၤဘၣ်တဂၤအံၤန့ၣ် is to be secured ကဘၣ်အိၣ်ဘံၣ်အိၣ်ဘၢဝဲဒၣ်လီၤ. ခံမံၤတမံၤန့ၣ် false accusation တၢ်တဘၣ်စွဲတြူာ်စွဲကမၣ်ပှၤဂၤဘၣ်. ဒီးသၢမံၤတမံၤ woman ပှၤပိာ်မုၣ်ဆၢန့ၣ် ပှၤတဘၣ်မၤနၢၤမၤကျံၤဆီၣ်ဘံၣ်ဆီၣ်ဘၢအီၤဘၣ်. ဒီးလွံၢ်မံၤတမံၤန့ၣ် တၢ်စံၣ်ညီၣ်ပှၤဂၤန့ၣ် တဘၣ်လဲၤတလၢကွံာ်အခၢၣ်ဘၣ်. အခီပညီ နဘၣ်လဲၤဒ်တၢ်သိၣ်တၢ်သီအသိးလီၤ. နမ့ၢ်လဲၤတလၢကွံာ်အခၢၣ်န့ၣ် ကဲထီၣ်က့ၤ dehumanization န့ၣ်လီၤ. တၢ်မၤတရီတပါက့ၤပှၤကညီလီၤ. ယဲၢ်ခါတခါန့ၣ် dignity ပှၤတဂၤဘၣ်တဂၤန့ၣ် ကဘၣ်တၢ်ပာ်ကဲအီၤလီၤ. ဝဲဒၣ် ဃုခါတခါန့ၣ်န့ၣ် inheritance အဝဲတၢ်န့ၢ်သါန့ၣ်န့ၣ် ကဘၣ်တၢ်ပာ်ဘံၣ်ဘၣ်ဘၢအီၤန့ၣ်လီၤ. အခီပညီန့ၣ် ပှၤကဘၣ်မၤန့ၢ်အတၢ်န့ၢ်သါလီၤ. Prophecy, property, property အံၤန့ၣ် တၢ်ဖိတၢ်လံၤဆၢန့ၣ်စ့ၢ်ကီးန့ၣ် ကဘၣ်အိၣ်ဘံၣ်အိၣ်ဘၢလၢနဂီၢ်လီၤ. Fruits of labor ပှၤလၢအမၤတၢ်ဝဲန့ၣ်န့ၣ် ကဘၣ်ဒိးန့ၢ်ဘၣ်အဘူးအလဲအံၤန့ၣ်လီၤ. ဒီးခွံမံၤတမံၤအံၤန့ၣ်န့ၣ် fruits of ground to share ဟီၣ်ခိၣ်အတၢ်သူတၢ်သၣ်ယဲန့ၣ် အဝဲနဘၣ်နီၤဟ့ၣ်အီၤလီၤ. ဒီး 10 မံၤအံၤန့ၣ် rest on Sabbath မုၢ်အိၣ်ဘှံးအနံၤန့ၣ် နဘၣ်အိၣ်ဘှံးလီၤ. အ 11 န့ၣ် marriage to be kept inviolate အဝဲန့ၣ် နဘၣ်ဟ့ၣ်ဃာ်တၢ်တ့တၢ်ဖျီအတၢ်အၢၣ်လီၤဒီး နတဘၣ်ထီဒါအီၤဘၣ်. To be kept inviolate အဝဲပှၤတဘၣ်ထီဒုၣ်ထီဒါအီၤ, exploitation န့ၣ် တဘၣ်အိၣ်ဘၣ်, တဘၣ်မၤနၢၤမၤကျံၤလိာ်သးဘၣ်. Fair trial အခီပညီန့ၣ် တၢ်စံၣ်ညီၣ်န့ၣ် ကဘၣ်မ့ၢ်တၢ်လၢအကြၢးဝဲဘၣ်ဝဲတီဝဲလီၤ. ဒီး 12 ခါန့ၣ် social order ပှၤကိးဂၤဒဲးကဘၣ်ရ့လိာ်မုာ်လိာ်အသးဒ်လဲၣ်ဒ်လဲၣ်န့ၣ် အိၣ်ဒီးအတၢ်သိၣ်တၢ်သီလီၤ. ဒီး 15 law, no one shall be above the law ပှၤတဘၣ်အိၣ်လၢတၢ်သိၣ်တၢ်သီအဖီလာ် အဖီခိၣ်နီတဂၤဘၣ်. ပှၤခဲလၢာ်န့ၣ်ကဘၣ်အိၣ်ဒၣ်လၢဒၣ် တၢ်သိၣ်တၢ်သီအဖီလာ်န့ၣ်လီၤ. No one shall be above the law. ဒီး 16 ခါတခါန့ၣ်န့ၣ် animal အဝဲန့ၣ်နဘၣ်အံးထွဲကွၢ်ထွဲအီၤ လၢတၢ်ဂ့ၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် social concerns န့ၣ် တဂၤဒီးတဂၤအတၢ်ရ့လိာ်ဘၣ်ထွဲလိာ်အသးအပူၤန့ၣ် ကကဟုကယာ်ဒီးသုတမၤတတီတလိၤလိာ်သးတဂ့ၤန့ၣ်န့ၣ် အဝဲအံၤန့ၣ်န့ၣ် ဘၣ်တၢ်ပာ်ဖျါထီၣ်အီၤအံၤန့ၣ်လီၤ. အဝဲန့ၣ်တၢ်ကတိၤလၢညါလီၤ. အဃိသတးနကအိၣ်မူလၢတၢ်တီတၢ်လိၤ လၢတဂၤဒီးတဂၤအဖီခိၣ် လၢမုၢ်နံၤမုၢ်သီအဖီခိၣ်, တၢ်ဖံးအီၣ်မၤအီၣ်အဖီခိၣ်, ဟီၣ်ခိၣ်ကပံာ်, တၢ်သူတၢ်သၣ်အဖီခိၣ် ခဲလၢာ်ခဲဆ့န့ၣ် အဝဲအိၣ်ဒီးတၢ်သိၣ်တၢ်သီလီၤ. အဃိသတးန့ၣ်ဒီး ပှၤတခီဘီမုၢ်ဖိအိၣ်လၢနသိးနကျါဒၣ်လဲာ် နမ့ၢ်ထူစံာ်အဃိ နမ့ၢ်ကူၣ်က့ၤနဘုန့ၣ် နဘၣ်ပာ်တံာ်ဃာ် အခီပညီန့ၣ် ဘုအသနၢၣ်ဖိတခါ ဒ်သိးဒီးပှၤအိၣ်လၢနသိးနကျါန့ၣ်န့ၣ် အခီပညီပှၤတခီဘီမုၢ်ဖိန့ၣ်န့ၣ် ကအီၣ်ဘၣ်အီဘၣ်ဝဲအဂီၢ်လီၤ. အဝဲန့ၣ်ယမိၢ်မၤယူၤယၤ ပလဲၤကူၣ်ဘုဒီးအမိၢ်န့ၣ်တဲဒၣ် ဖိခွါပာ်တံာ်ဃာ်ဝဲန့ၣ် ဖိခွါ ယတဲအမိၢ်နကမၤဒ်လဲၣ် နပာ်တံာ်ဃာ်ဒီးအိၣ်ဒၣ်နွါအိၣ်ဒၣ်ကအီၣ်ကျီအိၣ်ဒၣ် ဖိခွါပာ်တံာ်ဃာ်စ့ၢ်ကီး အဝဲယတနၢ်ပၢၢ်လံာ်စီဆှံအတၢ်မ့ၢ်တၢ်တီဒံးဘၣ်. ယလၢခံမး ယသ့ၣ်ညါက့ၤအိၣ်ဒီး နတၢ်အိၣ်မူန့ၣ်အိၣ်ဒီးအတၢ်သိၣ်တၢ်သီအတၢ်ဘျၢသ့ၣ်တဖၣ် လၢနကအိၣ်မူလၢတၢ်တီတၢ်လိၤအပူၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်ကလုၢ်ထူန့ၣ် အဆၢဖိ 9 အဆၢဖိ 14 ဒ်ဒီးပဖးဝံၤန့ၣ် ပတၢ်မၤလိအတၢ်ဂ့ၢ်မိၢ်ပှၢ်န့ၣ်န့ၣ်မ့ၢ်ဝဲဒၣ် ဆိၣ်အၢယွၤလဲ ဆိၣ်ဂ့ၤကဲ အခီပညီန့ၣ် တၢ်ဆိၣ်အၢ လၢအကဟဲဘၣ်နၤဒၣ်လဲာ်န့ၣ် ကစၢ်ယွၤလဲလိာ်က့ၤအီၤဒီး ကဲထီၣ်က့ၤတၢ်ဆိၣ်ဂ့ၤလၢနဂီၢ်အံၤန့ၣ်လီၤ. ဆိၣ်အၢယွၤလဲ ဆိၣ်ဂ့ၤကဲ ကဲထီၣ်က့ၤတၢ်ဆိၣ်ဂ့ၤလၢနဂီၢ်လီၤ. စီဆှံကဆှီနသူၣ်ဒဲး အဃိသတးန့ၣ် တၢ်အိၣ်မူန့ၣ် နတၢ်အိၣ်နဒဲန့ၣ် ကဘၣ်အိၣ်စီအိၣ်ဆှံဝဲ ကဘၣ်အိၣ်ကဆှီဝဲဒၣ်လီၤ. နတၢ်အိၣ်မူန့ၣ် ကဘၣ်အိၣ်စီအိၣ်ဆှံ ကဘၣ်ကဆှီ, ဒီးတၢ်ဆိၣ်အၢမ့ၢ်ဟဲဒၣ်လၢနဂီၢ်ဒၣ်လဲာ်န့ၣ် ကစၢ်ယွၤကလဲၤလီၤက့ၤဒီး ကကဲထီၣ်က့ၤတၢ်ဆိၣ်ဂ့ၤအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိ တၢ်ဂ့ၢ်မိၢ်ပှၢ်လၢလံာ်စီဆှံတဆၢဒိၣ်အံၤအပူၤလီၤ. အဆၢဒိၣ် 23, အဝဲတၢ်မၤလိတၢတမံၤအံၤန့ၣ်န့ၣ် တဂၤကလုာ်တကဆှီ, အခီပညီ ပှၤတဂၤမ့ၢ်ဂ့ၤ ပှၤတကလုာ်, ပှၤတကလုာ်လၢအတကဆှီစံးယၤန့ၣ်န့ၣ် ဖဲနထွးထီၣ်လၢကီၢ်အဲၤကူပတူးအပူၤန့ၣ်န့ၣ် ပှၤလၢအတမၤစၢၤနၤ, ပှၤလၢအကဲထီၣ်တၢ်တံာ်မုၢ်တံာ်တာ် အဝဲန့ၣ်ပှၤတကဆှီတကလုာ်လီၤ. အဝဲဆၢန့ၣ်န့ၣ် တုၤပှၤအဒူၣ် 10 ဒၣ်လဲာ်န့ၣ် လဲၤနုာ်လီၤဆူ ယွၤအပှၤဂီၢ်မုၢ်အကျါန့ၣ် တသ့ဘၣ်. တဂၤကလုာ်တကဆှီ, ယွၤဂီၢ်မုၢ်ပူၤ နဘၣ်ဟီ, ယွၤဂီၢ်မုၢ်အပူၤန့ၣ် နဘၣ်ဟီထီၣ်ကွံာ်အီၤအံၤန့ၣ်လီၤ. အဝဲန့ၣ်န့ၣ် maintaining the purity of religious community, အဝဲန့ၣ်န့ၣ် ဒီးခံခါတခါန့ၣ် maintaining the purity of Israelites community န့ၣ်, အဝဲစ့ၢ်န့ၣ် religious community ဒ်သိးတၢ်ကဆှီကအိၣ်အဂီၢ်န့ၣ်န့ၣ် အဝဲန့ၣ် နဘၣ်ဟီထီၣ်ကွံာ် ပှၤလၢအတကဆှီသ့ၣ်တဖၣ်လီၤ. အဝဲဆၢဖိ 1 ပလၢ 8 န့ၣ်, ပှၤလၢအဒံၣ်ဘၣ်တၢ်မၤတံာ်မ့ၢ်ဂ့ၤ, အခီပညီန့ၣ်န့ၣ် ပှၤလၢအဒ့ဒံၣ်စ့ၢ်ဘၣ်, ပှၤတနီၤနီၤန့ၣ် ပှၤပာ်လၢ ကအံးထွဲကွၢ်ထွဲဝဲဒၣ်ပိာ်မုၣ်ပိာ်မၢၤ အိၣ်တၢ်ဆိးတၢ်အလီၢ် ဒ်သိးဒီးပှၤတခီဘီမုၢ်ဖိဆၢန့ၣ်န့ၣ်ဒီး အဝဲသ့ၣ်ပာ်ဒီးအသံၣ်အမါသ့ၣ်တဖၣ်ဒီး ပှၤလၢအကွၢ်ထွဲပှၤသံၣ်ပှၤမါဆၢန့ၣ် အဝဲဆၢန့ၣ်န့ၣ် ပှၤလၢအဘၣ်အဒံၣ်ဘၣ်တၢ်မၤတံာ်မ့ၢ်ဂ့ၤ, ပှၤလၢအတၢ်ဘၣ်ဒီၣ်တဲာ်ကွံာ်မ့ၢ်ဂ့ၤ, တဘၣ်လဲၤနုာ်ဘၣ်ဆူယွၤအတၢ်အိၣ်ဖှိၣ်ဘၣ်. ပှၤလၢအက့ၢ်အဂီၤဟးဂီၤန့ၣ်လီၤ. ခံခါတခါ အဆၢဖိ 2 ပှၤဒၢဘီတဘၣ်လဲၤနုာ်ဆူ ပှၤလၢအပၢ်တဖျါ အိၣ်ဒၣ်အမိၢ်လီၤ. ပှၤဒၢဘၢဖိစံးယၤန့ၣ်န့ၣ် အပၢ်မ့ၢ်မတၤလဲၣ် ပှၤတသ့ၣ်ညါအီၤနီၤ. တဘၣ်နုာ်လီၤဆူတၢ်အိၣ်ဖှိၣ်တုၤအစိၤ 10, တုၤလၢအစိၤဆံဆဲၣ်စိၤတစိၤ, တလဲၤနုာ်ဘၣ်ဆူယွၤဆံဆဲၣ်စိၤမ့ၢ်ဘျဲၣ်ဒ်ဒီး အဝဲဆၢန့ၣ် လဲၤနုာ်ဝဲသ့လီၤနီၤ. ပှၤမိၢ်ဖိမ့ၢ် ပှၤမိၢ်ဖိမ့ၢ် တဘၣ်လဲၤနုာ်ဆူယွၤအတၢ်အိၣ်ဖှိၣ်ပူၤဘၣ်. တုၤလီၤလၢအစိၤဆံဆဲၣ်စိၤတစိၤ တဘၣ်လဲၤနုာ်ဘၣ်ဆူယွၤအတၢ်အိၣ်ဖှိၣ် လီၤစိၤလီၤထီဘၣ်. အဂ့ၢ်ဒ်အံၤ, လၢသုဟးထီၣ်လၢအဲၤကူပတူးန့ၣ် အဝဲသ့ၣ်တဟဲသဂၢၢ်သုဒီးတၢ်အီၣ်လၢကျဲပူၤ, ဒီးငါ စီၤပဂိၢ်အဖိခွါစီၤဘံလး, ပှၤပသုးဖိလၢကီၢ် Mesopotamia န့ၣ်, Mesopotamia တဂၤလၢစ့ ဒ်သိးအကဆိၣ်အၢနၤလီၤ. ဘၣ်ဆၣ်ဒီးယွၤနကစၢ်တကနၣ်ဘၣ်စီၤဘံလးအကလုၢ်ဘၣ်. မ့မ့ၢ်ယွၤနကစၢ်မၢတၢ်ဆိၣ်အၢန့ၣ် ကဲထီၣ်လၢတၢ်ဆိၣ်ဂ့ၤလၢနဂီၢ်လီၤ. အဃိသတး ပှၤမိၢ်ပှၢ်ငါ, အခီပညီထံမုၢ်လီၢ်ကီၢ်ပူၤမုၢ်ဆါတနံၤညါ ပှၤလဲၤကိး, ပှၤလၢအိၣ်ဒီးကီၢ် Russia ဂ့ၤ တရူးဂ့ၤ ကဟဲမၤအၢမၤသီနၤ တၢ်သ့ၣ်တဖၣ်အံၤန့ၣ် အခီပညီန့ၣ် ကကဲထီၣ်က့ၤတၢ်ဆိၣ်ဂ့ၤလီၤ. အခီပညီ လဲၤဒိးလဲဒၣ်စီၤဘံလးအဖိစီၤ ပှၤပသုးဖိ လၢကီၢ် Mesopotamia, Mesopotamia ဒီးတၢ်ဆိၣ်အၢန့ၣ် ကဲထီၣ်လၢတၢ်ဆိၣ်ဂ့ၤလၢနဂီၢ်လီၤ. အဂ့ၢ်ဒ်အံၤ, ယွၤနကစၢ်အဲၣ်နၤလီၤ. အဝဲန့ၣ်မ့ၢ်တၢ် နမ့ၢ်အိၣ်မူတၢ်အိၣ်မူလၢအကဆှီ တၢ်အိၣ်မူလၢအတီအလိၤ အိၣ်ဒီးတၢ်အဲၣ်တၢ်ကွံတၢ်ဃူ ယွၤကစၢ်အဲၣ်နၤဒီးကလဲလိာ်ကွံာ်တၢ်ဆိၣ်အၢဆူတၢ်ဆိၣ်ဂ့ၤလီၤ. နတဘၣ်သးဟ့ပှၤအဒိၣ်ဖိဘၣ်. အဂ့ၢ်ဒ်အံၤ, မ့ၢ်ဒီပုၢ်ဝဲၢ်လီၤ. ပှၤအဒိၣ်ဖိန့ၣ် ပှၤလီၤစၢၤလၢစီၤအ့ၡီၤ, မ့ၢ်နဒီပုၢ်ဝဲၢ်လီၤ. နတဘၣ်သးဟ့ပှၤအဲၤကူပတူးဖိဘၣ်. အဂ့ၢ်ဒ်အံၤ, နမ့ၢ်တ့ၢ်ပှၤတခီဘီမုၢ်ဖိလၢအကီၢ်ပူၤလီၤ. အဖိအလံၤလၢအအိၣ်ဖျဲၣ်လၢအီၤသၢစိၤတစိၤန့ၣ် တလဲၤနုာ်ဘၣ်ဝဲဆူယွၤအတၢ်အိၣ်ဖှိၣ်ပူၤဘၣ်. အဝဲဆၢန့ၣ် ပတုၤလၢအဆၢဖိ 8 အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် စီဆှံကဆှီလီၤသူၣ်ဒဲး, တကဆှီခိခူၣ်လီၤနဲၣ်. အခီပညီန့ၣ်န့ၣ် နအိၣ်ဒဲအလီၢ်န့ၣ် ကဘၣ်စီဆှံ, ပှၤလၢအိၣ်ဖဲန့ၣ်အသးန့ၣ် ကဘၣ်စီဆှံ, နအိၣ်ဒဲအလီၢ်န့ၣ် ကဘၣ်ကဆှီ, ပှၤလၢအိၣ်ဖဲန့ၣ်ဆၢန့ၣ် ကဘၣ်အိၣ်မူကဆှဲကဆှီဒ်န့ၣ်စ့ၢ်န့ၣ်လီၤ. တကဆှီစဲ တၢ်လၢတကဆှီစဲ နဘၣ်စိာ်ထီၣ်ဆူခိ ဒီးနဘၣ်ခူၣ်လီၤကွံာ်အီၤအံၤန့ၣ်လီၤ. အဝဲအံၤဒီး တၢ်သိၣ်တၢ်သီ တၢ်မ့ၢ်တၢ်တီစဲဒီးအိၣ်အသေးစိတ်န့ၣ်လီၤ. ဘၣ်ဆၣ်မ်န့ၣ်ဒီး ယပၢ်ဒီးပတနၢ်ပၢၢ်ခဲလၢာ်ခဲဆ့အီၤနီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 9 ပတုၤလၢ 14 န့ၣ်လီၤ. တုၤပှၤသုးမုၢ်လဲၤထီဒါနဒုၣ်နဒါ, ဒီးပလီၢ်နသးလၢကယဲၢ်တၢ်အၢတၢ်သီတက့ၢ်. ဒီးပှၤသုးမုၢ်လဲၤထီၣ်ဒုးတၢ်န့ၣ် နအိၣ်လံန့ၣ် နတဘၣ်အိၣ်မူကလီကလီ နဘၣ်ပလီၢ်နသး. တုၤမ့ၢ်ပှၤအိၣ်လၢသုကျါလၢအတကဆှီ, လၢတၢ်တကဆှီဘၣ်အီၤလၢမုၢ်နၤအဃိတဂၤဂၤဒီး, ကဘၣ်ဟးထီၣ်ဆူပှၤသူၣ်ဒဲအလီၢ်လၢခိလီၤ. တဘၣ်ဟဲနုာ်ဆူပှၤသူၣ်ဒဲအလီၢ်အပူၤဘၣ်. အဃိန့ၣ် တၢ်တကဆှီမ့ၢ်အိၣ်လၢပှၤတဂၤအလိၤန့ၣ်ဒီး ကဘၣ်ဟးထီၣ်ကွံာ်လၢခိလီၤ. တဘၣ်ဟဲနုာ်ဘၣ်. ဒီးတၢ်ကမၤအသးလၢတုၤမုၢ်ဟါလီၤဒီးဘၣ်လုၢ်ထံ, ဒီးတုၤမုၢ်လီၤနုာ်ဒီး ကဟဲက့ၤနုာ်ဆူပှၤသူၣ်ဒဲအလီၢ်ပူၤလီၤ. နဘၣ်အိၣ်ဒီးအလီၢ်လၢပှၤသူၣ်ဒဲလီၢ်လၢခိ, ဒီးနဘၣ်လဲၤထီၣ်ဆူခိဖဲန့ၣ်လီၤ. ဒီးနဘၣ်အိၣ်ဒီးတပူၤလၢနစုကဝဲၤအကျါ, ဒီးတုၤနလဲၤဆူခိဒီးတၢ်ကမၤအသးလၢနဘၣ်ခူၣ်လီၤတၢ်လၢအီၤ, ဒီးနဘၣ်ဃၣ်နသး, ဒီးမၤဘၢကွံာ်တၢ်လၢအဟဲလီၤလၢနၤလီၤ. အခီပညီန့ၣ်န့ၣ် လၢတၢ်န့ၣ်ယၤ messenger န့ၣ်လီၤ. ဒီးတၢ်လၢတၢ်ဟးလီၤ, အခီပညီန့ၣ်န့ၣ် တၢ်ဝဲဆၢန့ၣ် တၢ်လၢတကဆှီယဲနဘၣ်ခူၣ်လီၤလီၤ. နသးဒီးမၤဘၢကွံာ်အီၤတၢ်လၢအဟဲလီၤလၢနၤလီၤ. အဂ့ၢ်ဒ်အံၤ, ယွၤနကစၢ် လဲၤတၢ်လၢနသူၣ်ဒဲအလီၢ်ပူၤ ဒ်သိးအကမၤပူၤဖျဲးနၤ, ဒီးဒ်သိးအကဟ့ၣ်လီၤကွံာ်နဒုၣ်နဒါလၢအမဲာ်ညါလီၤ. ဒီးနသူၣ်ဒဲအလီၢ်ဘၣ်အိၣ်စီဆှံ ဒ်သိးအသုတထံၣ်တၢ်တကဆှီဘၣ်လၢနပူၤ, ဒီးဃၣ်ဒုချဲအသးလၢနၤတဂ့ၤလီၤ. အဃိသတးနဘၣ်အိၣ်မူ တၢ်အိၣ်မူလၢအကဆှီ, တၢ်အိၣ်မူလၢအစီအဆှံ လၢနသူၣ်ဒဲအလီၢ်, ဒီးတၢ်လၢတကဆှီဆၢန့ၣ်ဒီး နဘၣ်ထုးထီၣ်ကွံာ်ဆူခိ, ဒီးနဘၣ်ခူၣ်လီၤဘျၢလီၤကွံာ်အီၤအံၤန့ၣ်လီၤ. အဝဲတၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ကုၢ်ဖိဃဲသဲစ့အ့ၣ်ဆိၣ်, အခီပညီန့ၣ်န့ၣ် ပှၤကုၢ်ဖိလၢအဃ့ၢ်ပူၤဖျဲးအသးန့ၣ်လီၤ. ပှၤလၢဃဲသဲမုၢ်, ဒီးအဝဲန့ၣ်ပှၤလၢအဟ့ၣ်စ့လၢစ့အ့ၣ်, ဒီးပှၤလၢအဆိၣ်တၢ်ဒီးကစၢ်ယွၤယဲန့ၣ်လီၤ. စပံးဘုစဲသိၣ်သီတိၣ်, အခီပညီန့ၣ် နမ့ၢ်လဲၤဒဲးအီၣ်စပံးအသးဒၣ်လဲာ်န့ၣ် နဘၣ်အီၣ်တုၤအဘျဲအီၤလီၤ. နတဘၣ်ဒၢနံၤဒီးနတဘၣ်ဟံးစိာ်ပှၤစပံးသးဘၣ်. အခီပညီ နမ့ၢ်ဒဲးဘုစဲစ့ၢ်ကီးန့ၣ် နမ့ၢ်အဲၣ်ဒိးအီၣ်ဒ်ဒီးအီၣ်ဘျဲအီၤ, ဘၣ်ဆၣ်က့န့ၣ် နတဘၣ်ဟဲက့ၤကွၢ်ဒီးထါဂဲၤဘၣ်. အဃိသတးန့ၣ်ဒီး ပမၤထါဒီးပစဲ ကုၢ်ဖိဃဲသဲစ့အ့ၣ်ဆိၣ် စပံးဘုစဲသိၣ်သီတိၣ်, ကစၢ်ယွၤဟ့ၣ်ဒံးဃာ် တၢ်သိၣ်တၢ်သီဆၢန့ၣ် နဘၣ်တိၢ်န့ၢ်ဖံးဃာ်အီၤလီၤ. အဆၢဖိ 15 ပတုၤလၢ 25 န့ၣ်လီၤ. ကုၢ်ဖိလၢအဃ့ၢ်ပူၤဖျဲးဒီးအကစၢ်ဆူနအိၣ်တဂၤဂၤန့ၣ် နတဘၣ်ဟ့ၣ်လီၤကွံာ်အီၤလၢအကစၢ်ဘၣ်. အခီပညီန့ၣ် ကုၢ်ဖိတဂၤန့ၣ် တအဲၣ်ဒိးအိၣ်ဒီးအကစၢ်လၢၤ, ထီၣ်ဃ့ၢ်လၢအကစၢ်အိၣ်ဒီး အဝဲဟဲဆူနအိၣ်ဒီး နတဘၣ်ဟ့ၣ်လီၤလၢအကစၢ်ဘၣ်. ကအိၣ်ကဆိးဒီးနၤလၢသုကျါလၢအလီၢ်ပူၤဖဲအကဃုထၢ လၢသုပဲတြီအပူၤတပူၤပူၤ, ဖဲဒၣ်အဂ့ၤလၢအမဲာ်ညါတပူၤလီၤ. နတဘၣ်မၤနးမၤဖှီၣ်အီၤဘၣ်. အဝဲကုၢ်ဖိလၢအထီၣ်ဒီးဃ့ၢ်န့ၣ်လီၤ. ပှၤဃဲသဲမုၣ်ဖိတဘၣ်အိၣ်ဘၣ်လၢအံၣ်စရ့လးအဖိမုၣ်အကျါဘၣ်. ဒီးပှၤအဲၣ်ပကၢၤတၢ်ဖိတဘၣ်အိၣ်လၢ အဝဲအံၤန့ၣ်န့ၣ် မိန်းမလျှာယဲဘၣ်. အဝဲတဲဒၣ်လၢ သရၣ်ယူဒၤသၣ် translation ပှၤအံၣ်စရ့လးဖိအကျါဘၣ်. ပှၤဃဲသဲမုၣ်အဘူးအလဲမ့ၢ်ဂ့ၤ, ထွံၣ်အပှ့ၤမ့ၢ်ဂ့ၤ, တၢ်လၢထွံၣ်အပှ့ၤအံၤန့ၣ်န့ၣ် ပကွၢ်က့ၤလၢ commentary တဲဒၣ်လၢ male prostitute လီၤ. ဃဲသဲမုၣ်အံၤန့ၣ် အဝဲအံၤန့ၣ်န့ၣ် woman န့ၣ်လီၤ, female prostitute. ထွံၣ်အပှ့ၤအံၤန့ၣ် တဲဒၣ်လၢ male prostitute နီၤ, male prostitute အပှ့ၤမ့ၢ်ဂ့ၤ, နတဘၣ်ဟဲစိာ်အီၤဆူယွၤနကစၢ်အဟံၣ်ပူၤ လၢနတၢ်မၤဘူၣ်ဘၣ်ဃးဒီးဆိၣ်တၢ်တမံၤမံၤအဂီၢ်ဘၣ်. အဂ့ၢ်ဒ်အံၤ, အဝဲန့ၣ်ခံမံၤလီၤ, မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. တၢ်မုာ်ဖံးမုာ်ညၣ် တၢ်ကလုာ်ကလိၤ အတၢ်အကျိၣ်အစ့ယဲန့ၣ်လီၤ. အဆၢဖိ 19 န့ၣ် စ့အံၤမ့ၢ်တၢ်အီၣ်အံၤမ့ၢ်ဖဲဒၣ်တၢ်တမံၤမံၤလၢပှၤဒုးလိၣ်လၢအ့ၣ်အဂီၢ်န့ၣ် နတဘၣ်ဒုးလိၣ်တၢ်လၢနဒီပုၢ်ဝဲၢ်လၢတၢ်အ့ၣ်အဂီၢ်ဘၣ်. ပှၤဒုးလိၣ်စ့လၢ နဒီပုၢ်ဝဲၢ်နတဘၣ်ဒုးလိၣ်ဘၣ်ဒီး နကဒုးလိၣ်တၢ်လၢပှၤတကီဘီမုၢ်ဖိလၢတၢ်အ့ၣ်အဂီၢ်လီၤ. မ့မ့ၢ်နဒီပုၢ်ဝဲၢ်န့ၣ် နတဘၣ်ဒုးလိၣ်တၢ်လၢအီၤလၢတၢ်အ့ၣ်အဂီၢ်ဘၣ်. ဒ်သိးယွၤနကစၢ်ကဆိၣ်ဂ့ၤနၤလၢကယဲၢ်တၢ်လၢ နပာ်နစုလၢအလိၤလၢကီၢ်ပူၤ ဖဲနလဲၤမၤန့ၢ်အီၤအဂ့ၢ်လီၤ. အဃိသတးန့ၣ်ဒီး နဘၣ်အိၣ်ဒီးတၢ်အဲၣ်တၢ်ကွံတၢ်သူၣ်ကညီၤသးကညီၤလၢနဒီပုၢ်ဝဲၢ်အဂီၢ်လီၤ. အဆၢဖိ 20 တုၤနဆိၣ်တၢ် လၢနကမၤဘူၣ်တၢ်လၢယွၤနကစၢ်ဒီး သုးနံၤသုးသီလၢနကဟ့ၣ်အီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်ကဃုဝဲလၢနၤသပှၢ်တၢၢ်ဒီးကကဲထီၣ်တၢ်ဒဲးဘးလၢနလိၤလီၤ. အဃိနမ့ၢ်ဆိၣ်တၢ်န့ၣ် တဘၣ်သုးနံၤသုးသီတဂ့ၤ, အဆၢကတီၢ်မ့ၢ်ဘၣ်ဒီးဟ့ၣ်, တဘၣ်သုးနံၤသုးသီတဂ့ၤနီၤ. အဆၢဖိ 21 န့ၣ်န့ၣ် မ့မ့ၢ် နမ့ၢ်ကိးနသးဒ်သိး နသုတဆိၣ်တၢ်လၢနကမၤဘူၣ်တၢ်တဂ့ၤဒီး တၢ်ဒဲးဘးတအိၣ်ဘၣ်လၢနလိၤဘၣ်. အခီပညီန့ၣ်န့ၣ် နအိၣ်ဒီးတၢ်ကိးသူၣ်ကိး ယတမၤဧၢ, နမ့ၢ်တမၤဒ်န့ၣ်ဒီးအတၢ်တအိၣ်နီၤ. အခီပညီ နမ့ၢ်ဆိၣ်ဒ်ဒီး နကဘၣ်မၤလၢပှဲၤနတၢ်ဆိၣ်လီၤ. အဆၢဖိ 23 တၢ်လၢအထီၣ်ဖျဲးလၢနထးခိၣ်န့ၣ် တိၢ်န့ၢ်ဒီးမၤတက့ၢ်. အဃိသတးန့ၣ်န့ၣ်ဒီး ပှၤတနီၤတဲဒၣ်လၢ တၢ်လၢအအိၣ်လၢပတၢ်တိာ်န့ၣ် ပတဘၣ်တဲအီၤဘၣ်. ဒီးလၢ leadership ညါပူၤန့ၣ်န့ၣ် John C Maxwell တဲ တၢ်လၢနတၢ်တိာ်န့ၣ် တဲစ့ၢ်ကီးဒီး နမ့ၢ်တဲအဃိသတးန့ၣ် ပှၤဂၤကနၢ်ဟူလီၤ. ပှၤဂၤမ့ၢ်နၢ်ဟူကဲထီၣ်တၢ်အုၣ်အသးဒီး နမ့ၢ်တမၤလၢထီၣ်ပှဲၤဒီး နမ့ၢ်ပှၤလီတၢ်တဂၤဂီၢ် နကကျဲးစၢး ဒ်သိးနကမၤလၢထီၣ်ပှဲၤထီၣ်ဒ်နတၢ်မ့ၢ်တၢ်အသိးဒီး John C Maxwell တဲဝဲဒ်န့ၣ် ဒီးအဃိသတးန့ၣ် ဖဲတၢ်လၢအထီၣ်ဖျဲးနထးခိၣ်န့ၣ် တိၢ်န့ၢ် ဒီးမၤတက့ၢ်. တၢ်လၢနမၤဘူၣ်တၢ် ဘူၣ်ဒၣ်တၢ်န့ၣ် ဒ်နဆိၣ်တၢ်လၢယွၤနကစၢ်မဲာ်ညါ နကတိၤတၢ်လၢနထးခိၣ်အသိးန့ၣ် မၤတက့ၢ်. အဃိသတးန့ၣ်ဒီး မုၢ်မဆါတနံၤညါအံၤ လၢအပူၤကွံာ်န့ၣ် ယတဲလၢ ယကွဲးတ့ၢ်လံာ်ဘ့ၣ် 30 ဒီးယကျဲးစၢး ဒီးဒ်ခွ့စၢၣ်တၢ်တူၢ်ထူတနံၤညါတဲအသိးလီၤ. ဟံးန့ၢ်မူဒါ ဒီးဂဲၤလိာ်အါထီၣ် ယမၤအီၤဒီးပှၤသံကွၢ်ယၤ တကွဲးလံာ်ဘ့ၣ် 30 ဝံၤဧါ, ဒီးယဘၣ်တဲလီၤ, ဝံၤအီၤလံ, လံာ်တနီၤလၢယကွဲးဝံၤဒၣ်လဲာ် ယတထုးထီၣ်ဘၣ်က့ၤအိၣ် တၢ်ကီတၢ်ခဲတၢ်တမံၤတံာ်တာ်အဃိန့ၣ်လီၤ. အဃိသတးန့ၣ် ပမၤတၢ်ပူၤပူၤသးသးလီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်လီၤ. အဝဲအံၤဒီးတုၤနလဲၤနုာ်ဆူ အဆၢဖိ 24 အီၤန့ၣ်န့ၣ် တုၤနလဲၤနုာ်ဆူပှၤလၢနဃၢၤအစပံးလီၢ်အပူၤဒီး နကအီၣ်ဘၣ်စပံးအသၣ် ဖဲဒၣ်နသးတုၤနဘျဲးအီၣ်လီၤ. အဃိသတးန့ၣ်န့ၣ်ဒီး နလဲၤတုၤဆူနဒီပုၢ်ဝဲၢ်အစပံးလီၢ်အပူၤဒီး အခီပညီတၢ်သူၣ်ဝံၣ်သးဆံးနသးဒီးအီၣ်စ့ၢ်ကီးဒီး အီၣ်တုၤဘျဲးအီၣ်ဘၣ်ဆၣ်ဒီးတဘၣ်ဒၢနုာ်တၤသၣ်လၢတၢ်အပူၤဘၣ်. အခီပညီနတဘၣ်ဟဲက့ၤဆိးလၢတၢ်ပူၤတၢ်တ့ၢ်တဝီ နကလဲၤဒဲးအီၣ်ပှၤသး ပှၤတၢ်နကဘၣ်မၤဒ်န့ၣ်ဘၣ်. အဆၢဖိ 25 တုၤနလဲၤလၢပှၤလၢနဃၢၤအဘုအိၣ်ဆၢထၢၣ်အကျါဒီး နကဒဲးဘးအစဲၤလၢနစုလီၤ. မ့မ့ၢ်ထါဂဲၤန့ၣ် နတဘၣ်ဝၢ်အီၤ ဆူပှၤလၢနဃၢၤအဘုအိၣ်ဆၢထၢၣ်ဘၣ်လီၤ. ထါဂဲၤဒ်ဒီးနတဘၣ် လဲၤစိာ်ဒီးနတဘၣ်ဝၢ်အီၤဘၣ်. တဘျီတခီၣ်န့ၣ်န့ၣ် ပမၤ ပဘူၣ်ထူဘါယွၤ ကွဲဘူၣ်ထူဘါယွၤဒီး ဒုးအီၣ်ဒုးအီ ဒီးဒုးအီၣ်ဒုးအီပှၤခဲလၢာ်ခဲဆ့, ဒီးလၢခံန့ၣ် ယသံကွၢ်က့ၤ ယဖိဒိၣ်မုၣ်ဒီး နတမၤလၢၤ, တၢ်တမၤလၢၤဒီး တံၤဧၢဒီး ပဒုးအီၣ်ဒုးအီဒီး အီၣ်တမ့ၢ်အီၤ ဟဲစိာ်လၢ plastic ယဲတဘျီ က့ၤစိာ်တၢ်ယဲဒီး အဝဲနထံၣ်ဒီး နသးတမုာ်အီၤ ဒ်လဲၣ်ဒ်လဲၣ်ဂ့ၤအီၤနီၤ. အဃိသတးန့ၣ် တၢ်အိၣ်အကလုာ်ကလုာ်မျိုးမျိုး အဃိသတးဒီး ကစၢ်ယွၤအိၣ်ဒီးတၢ်သိၣ်တၢ်သီတၢ်မၤလိာ် ဒ်သိးဒီးနသုတမၤကမၣ်ဘၣ် ပှၤလၢနခိၣ်နဃၢၤဒီးနကအိၣ်မူလၢတၢ်ကစီတၢ်ဆှံဒီး တၢ်ကဆှီပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နအဲၣ်ဒိးလၢပအိၣ်မူလၢတၢ်ကဆှီအပူၤလီၤ. တၢ်တကဆှီဒၣ်လဲာ်န့ၣ်န့ၣ် တဘၣ်လဲၤနုာ်ဆူနပှၤဂီၢ်မုၢ်အကျါဘၣ်. အဂ့ၢ်ဒ်အံၤ, တၢ်တကဆှီသ့ၣ်တဖၣ်န့ၣ် ကဘၣ်ကူဘၣ်ဂာ်က့ၤတၢ်အဂီၢ်လီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဃ့ထီၣ်သးညီလၢနၤလီၤ. ပအိၣ်မူထီၣ်ဘး ဒ်နတၢ်တီတၢ်လိၤနတၢ်စီဆှံအပတီၢ်ဒ်မ့ၢ်တသ့ဘၣ်ဆၣ်က့န့ၣ် လၢနတၢ်သးကညီၤအပူၤ ဒီးလၢပတၢ်ဆၢဒိးန့ၢ်မုၢ်လၢ်အပူၤန့ၣ် ကစၢ်ကဒုးထီၣ်ဘးက့ၤပတၢ်အိၣ်မူ ဒီးပကလၢထီၣ်ပှဲၤထီၣ်လၢကစၢ်ယွၤအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်, ဆိၣ်ဂ့ၤက့ၤပဒူပသဝီ ပတၢ်အိၣ်ဖှိၣ်, ဒီးဆိၣ်ဂ့ၤက့ၤတၢ်ဖံးတၢ်မၤလၢဘီမုၢ်တၢ်သးခုကစီၣ်ခဲလၢာ်အပူၤန့ၣ် ကစၢ်ကွၢ်က့ၤပှၤ မၤကဆှီက့ၤပှၤ ပတၢ်ပာ်သူၣ်ပာ်သး ပတၢ်ဂဲၤလိာ် ပတၢ်ကျဲးစၢး ပတၢ်တိာ် ပတၢ်ပညိၣ်ခဲလၢာ်န့ၣ် ကမ့ၢ်ဒၣ်လၢတၢ်တီတၢ်လိၤတၢ်စီတၢ်ဆှံ ယွၤအလၤကပီၤအဂီၢ်ကသ့, ဒီးထံကီၢ်တဘ့ၣ်အံၤန့ၣ် ကမ့ၢ်က့ၤဒၣ်လၢ ဘီမုၢ်တၢ်သးခုကစီၣ်အဂီၢ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု